လၢအဂ့ၤ တမူတကိးသ့ၣ်တဖၣ်ကိးဒံးနီၢ်ဂၤဒဲးနီၤ. ဖဲမဟါတဟါန့ၣ်ဒီး ပထံၣ်ဘၣ်လၢပ KNDO အသုးခိၣ်ကျၢၢ်နီၤ, အဝဲဒၣ်ထုးထီၣ်ဝဲဒၣ်တၢ်ပရၢတဘ့ၣ် ဘၣ်ဃးဒီးကညီနံၣ်ထီၣ်သီအဂ့ၢ်အကျိၤန့ၣ်လီၤ. ဒီးယဆိကမိၣ်သးလၢပှၤအါဒၣ်တၢ်တက့ၢ်န့ၣ် တဖးဝဲဒၣ်ဘၣ်ယဲၢ်, အိၣ်ကကွၢ်တလၢဝဲဒၣ်ယကဲန့ၣ်န့ၣ်လီၤ. အဃိသတးဒီးတနံၤညါ ယကဟဲဖးပၠးက့ၤဒီပုၢ်ဒီဝဲၢ်သ့ၣ်တဖၣ်လံနီၤ. ကွဲးဝဲဒၣ်ဒ်အံၤ, ကညီဒီကလုာ်ဂၢၤသးဝဲၤလီၢ်ခိၣ်သ့ၣ်, ဂၢၤသးခိၣ် ခိၣ်ကျၢၢ်သုးခိၣ်ကျၢၢ်ဖိ စီၤနၢၤဒါမၠး အတၢ်ကတိၤလီၤဖဲကညီနံၣ်ထီၣ်သီ သလ့ၤလါထီၣ် 1 သီ 2758 နံၣ်, အဝဲန့ၣ်အခိၣ်တီနီၤ ကွဲးဝဲဒၣ်ဒ်အံၤ, သးခုစံးဘျုးက့ၤမိၢ်ပၢ်ခိၣ်နၢ်သရၣ်သမါ သိၣ်ဒူပှၤမၤသကိးတၢ်ဖိခဲလၢာ် လၢသုတၢ်ဟ့ၣ်လီၤသုသးလၢကညီတၢ်သဘျ့အဂီၢ် ဒီးထံကီၢ်ပှၤကလုာ်အဂီၢ်န့ၣ်လီၤ. တနံၤအံၤ မ့ၢ်ဝဲကညီနံၣ်ထီၣ်သီပှဲၤထီၣ်ဝဲဒၣ် 2758 နံၣ်အဃိ, ပဆၢဂ့ၤဆၢဝါဘၣ်သုကိးဂၤ, မ်သုကပှဲၤဒီးတၢ်မၤနၢၤ တၢ်အီၣ်ကုးအီၣ်ပှဲၤ တၢ်သူၣ်မံသးမုာ် ဒီးတၢ်သဘျ့ လၢအလၢအပှဲၤတုၤလၢ တုၤအိၣ်သုကိးဂၤလၢနံၣ်သီလါသီအံၤန့ၣ်မ့ၢ်ယၤ ဒီးပ KNDO ခိၣ်နၢ် မၤသကိးတၢ်ဖိတၢ်ဆၢဂ့ၤဆၢဝါသုကိးဂၤဒဲးန့ၣ်လီၤ. ဒီးကွဲးကဒီးဝဲဒၣ်ဆူမဲာ်ညါဒ်အံၤ, ပဝဲကညီဒီကလုာ်အံၤ အဝံသးစူၤ ပဝဲကညီတကလုာ်အံၤ ပတၢ်မုၢ်လၢ်ကွၢ်စိအဒိၣ်ကတၢၢ်လၢနံၣ်သီလါသီအံၤ မ့ၢ်ဝဲပပှၤဒီတကလုာ်ကန့ၢ်က့ၤတၢ်သဘျ့န့ၣ်လီၤ. တၢ်သဘျ့လၢပဆၢမုၢ်လၢ်န့ၣ် မ့ၢ်ဝဲပပှၤဒီတကလုာ်အတၢ်မၤန့ၣ်လီၤ. ပတၢ်ဃူတၢ်ဖိးဒီးတၢ်အဲၣ်တၢ်ကွံလိာ်သးတဂၤဒီးတဂၤန့ၣ် မ့ၢ်ပတၢ်မၤနၢၤအခီၣ်ထံးန့ၣ်လီၤ. ပမ့ၢ်ပှၤတကလုာ်လၢဟီၣ်ခိၣ်ချၢ, ပမ့ၢ်ပှၤလၢအနီၣ်ဂံၢ်အါဘၣ်ဆၣ်, ပှၤတပာ်ပှၤဒ်ပှၤကညီအသိးဘၣ်. ပလုၢ်ပပှ့ၤတအိၣ်ဘၣ်အဃိ, ကညီဖိသ့ၣ်ဧၢ, ပာ်ဖှိၣ်ထီၣ်သးတပူၤဃီ, ဒီးမၤန့ၢ်သကိးပပှၤကလုာ်အထံအကီၢ်, ဒီးအတၢ်သဘျ့လၢအဆိအချ့တက့ၢ်. ပှၤသးပှၢ်စံးဝဲ, သ့ၣ်ပိၢ်လူၤတဂ့ၤ ဝၣ်ပိၢ်လူၤတဂ့ၤ, အီၣ်ချၢၣ်သၣ်ကနၣ်ချံၣ်သီၣ်ခဲအံၤ, ပယီၤမၤတၢ်ခးပတုာ်ဘၣ်ဆၣ်, ကူၣ်တရံးပှၤလၢ ဒ်သိးကယူၢ်လီၤပှၤ, ဒီးကဒုးကဲထီၣ်ပှၤလၢအကုၢ်န့ၣ်လီၤ. သူဝဲတၢ်လံၣ်တၢ်လီကလုာ်ကလုာ် လၢကမၤလီၤသဘှံးပှၤန့ၣ်လီၤ. ဒီးကွဲးကဒီးဆူမဲာ်ညါဒ်အံၤ, Federal Democracy ထံကီၢ်လၢပလိၣ်ဘၣ်န့ၣ် ပယီၤတလိၣ်ဘၣ်ဒ်သိးပလိၣ်ဘၣ်အသိးဘၣ်. အမဲာ်ညါတဲအၢတဲသီပှၤလၢကလုာ်ဂၤအမဲာ်ညါဒီး ဆှၢလီၤကသံၣ်မူၤဘှီး ဒီးတ့ထီၣ် casino အလီၢ်တဖၣ် လၢပပှၤကညီဟီၣ်ကဝီၤပူၤ ကမၤဟးဂီၤပှၤလၢာ်လၢာ်ဆ့ဆ့န့ၣ်လီၤ. ပမ့ၢ်တပလီၢ်ပသးဘၣ်န့ၣ် ကမၤလီၤပှီၢ်ပှၤလၢကျိတသီၣ်ဘၣ်, ဒီးကမၤလီၤပြံလီၤပြါပှၤ ဒီးကမၤဟးဂီၤပှၤလီၤ. ကီၢ်ခိၣ်စီၤဘးအူကၠံတဲဝဲ, ပတၢ်ပၢၢ်ဆၢအံၤ မ့ၢ်အခီၣ်ထံးတဘျီ ဒီးအကတၢၢ်တဘျီန့ၣ်လီၤ. လၢတၢ်တပလီၢ်သးအပူၤ ပမ့ၢ်ဃၣ်ကွံာ်န့ၢ် လၢပကဂဲၤဆၢထၢၣ်က့ၤလၢခံတဘျီအဂီၢ် တသ့တညီလၢၤဘၣ်. ဒီးကွဲးကဒီးဝဲဒၣ်ဆူမဲာ်ညါဒ်အံၤ, ပတၢ်သဘျ့လၢပသးလီအံၤန့ၣ် တမ့ၢ်တၢ်မံမီၢ်ဘၣ်. ကျဲအိၣ်ထဲခံဘိ, ပမ့ၢ်တဃၣ်ဒီးပကဘၣ်နၢၤလီၤ. ပမ့ၢ်တကဲဘၣ်ကစၢ် ဝံသးစူၤ ပမ့ၢ်တကဲဘၣ်ကစၢ်ဒီး ပကဘၣ်ကဲကုၢ်လီၤ. အဃိ ဒ်သိးပတၢ်သဘျ့ကလၢပှဲၤ ဒီးပသုတဃၣ်တဂ့ၤအဂီၢ်, မၤသကိးဃူဃူ ဒူဒူ တုၤတၢ်မၤနၢၤတုၤအိၣ်ပှၤတစုတက့ၢ်. ပမ့ၢ်အိၣ်မူလၢတၢ်သဘျ့အပူၤ ထဲတသီန့ၣ် ဂ့ၤန့ၢ်တၢ်အိၣ်မူကဲကုၢ်အနံၣ်လၢအကယၤဒံးလီၤ. ကညီဖိဧၢ, ပယီၤမ့ၢ်အိၣ်ဒီးအကီၢ်မ့ၢ်သ့, ဒီးပဝဲကညီဖိတဖၣ်ဘၣ်မနုၤလၢပအိၣ်ဒီးပကီၢ်တသ့ဘၣ်လဲၣ်. ပအိၣ်ဖျဲၣ်ထီၣ်လၢကညီမိၢ်ဖိအဟၢပၢပူၤ, ထဲလၢပကဘၣ်ဘါပယီၤလီၤဧါ. ပယီၤအခိၣ်အိၣ်, ပခိၣ်အိၣ်, ပယီၤအီၣ်မ့ၤ, တမီ ပအီၣ်မ့ၤတမီသ့စ့ၢ်ကီးလီၤ. ပယီၤအထံအကီၢ်မ့ၢ်အိၣ်ဘၣ်မနုၤလၢ ပကီၢ်အိၣ်တသ့ဘၣ်လဲၣ်. ဆိကမိၣ်ကွၢ်ထံလီၤက့ၤ ပတၢ်အိၣ်မူလၢနံၣ်သီလါသီအံၤတက့ၢ်. တၢ်ဟ့ၣ်သါလၢပဖိပလံၤဂီၢ်လၢနံၣ်သီလါသီအံၤန့ၣ် မ့ၢ်တၢ်မနုၤလဲၣ်. ယဆၢလၢပှၤလၢခံတစိၤ သုတတူၢ်ဘၣ်တၢ်မဲာ်ဆှးလၢၤတဂ့ၤ. ပအဲၣ်ဒိးထံၣ်လၢ ပပှၤကညီနီတယၢ်ကဖျါထီၣ်လၢဟီၣ်ခိၣ်ချၢ ဒီးဖိလံၤသ့ၣ်တဖၣ်ကိးဂၤကစံးဝဲလၢ ယပာ်ကဖၢလၢယသးလၢယမ့ၢ်ကညီအဃိလီၤ. အဃိဒ်သိးပဖိပလံၤပာ်ကဖၢလၢသးကသ့အဂီၢ် မူဒါအိၣ်လၢနၤဒီးယၤပစုပူၤလီၤ. ပကဟ့ၣ်အဝဲသ့ၣ်တၢ်သဘျ့ မ့တမ့ၢ် ပကဒုးကဲထီၣ်အီၤလၢပယီၤအကုၢ်လီၤဧါ. လၢခံကတၢၢ်ယအဲၣ်ဒိးစံးဒ်အံၤလီၤ. ယနာ်သပှၢ် ယနာ်သပှၢ်ကတၢၢ်လၢနံၣ်သီလါသီအပူၤန့ၣ် ပကထံၣ်န့ၢ်က့ၤတၢ်သဘျ့ ပကထံၣ်န့ၢ်က့ၤတၢ်သဘျ့သပှၢ်ကတၢၢ်လီၤ. အဝံသးစူၤသပှၢ်ကတၢၢ် လၢပပှၤဒီကလုာ်ဆၢထံၣ် ဒီးမိၣ်န့ၢ်သးလီဝဲန့ၣ်လီၤ. ယနာ်ဒီးပကမၤစ့ၢ်ကီးလီၤ. ကညီကီၢ်တဘၣ်န့ၢ်က့ၤ ဝံသးစူၤ ကညီကီၢ်ကဘၣ်န့ၢ်က့ၤ သပှၢ်ကတၢၢ်လၢနံၣ်သီလါသီအပူၤအံၤန့ၣ်န့ၣ်လီၤ. အဝဲအံၤ မ့ၢ်ဝဲယတၢ်ကတိၤ ဒီးတၢ်ဘိးဘၣ်သ့ၣ်ညါသု ဒီးတၢ်ဆၢဂ့ၤဆၢဝါသုလၢနံၣ်သီလါသီအံၤအပူၤကိးဂၤဒဲးအဂီၢ်န့ၣ်လီၤ. မ်ယွၤအမဲာ်ကလဲၤတၢ်ဒီးသု ပှဲၤဒီးတၢ်ဆိၣ်ဂ့ၤအလၢအပှဲၤကိးဂၤ ကိးဂၤဒဲး မ့ၢ်ယတၢ်ဆၢဂ့ၤဆၢဝါသုကိးဂၤန့ၣ်လီၤ. ဆူပတၢ်မၤနၢၤဖီတၢၣ် ဆဲးလီၤမံၤ သုးခိၣ်ကျၢၢ်ဖိ ဂၢၤသးခိၣ် ခိၣ်ကျၢၢ်စီၤနၢၤဒါမၠး အဝဲအံၤန့ၣ် တၢ်ကတိၤတဘျုးထံၣ်ညါ လၢပကနၣ်အီၤန့ၣ် ကနၣ်အီၤမုာ် အခီပညီန့ၣ်ဂ့ၤ, အဃိသတးဒီးအဝဲအံၤန့ၣ် ပဘၣ်တီၤသူၣ်ပာ်သး မ့ၢ်ဝဲဒၣ်ပခိၣ်ပနၢ်တဂၤအတၢ်စံးတၢ်ကတိၤန့ၣ်လီၤ. ဒီးတကးဒံးစ့ၢ်ကီးဘၣ် ဖဲမဟါတနံၤယၤဒီးသရၣ်လွဲဖီ သရၣ်ဒိၣ်လွဲဖီ ပကတိၤသကိးတၢ် လၢဘၣ်ဃးဒီးနံၣ်ထီၣ်သီအဂ့ၢ်အကျိၤလၢကဘၣ်တၢ်မၤအီၤဖဲ KNDO အဝဲၤလီၢ်ခိၣ်သ့ၣ်န့ၣ် အဝဲဒၣ်ပကတိၤတၢ်ဒီးသရၣ်ဒိၣ်လွဲဖီန့ၣ် တဲဒ်အံၤ, တဲဝဲဒၣ်လၢကွဲမုာ်ဘၣ်ဒီပုၢ်ဒီဝဲၢ်သ့ၣ်တဖၣ်လၢဟီၣ်ခိၣ်ဒီဖျၢၣ်, ပှၤကညီလၢအအိၣ်လၢဟီၣ်ခိၣ်ဒီဖျၢၣ်သ့ၣ်တဖၣ်န့ၣ် လၢကဟဲက့ၤမၤလၤကပီၤသကိးကညီနံၣ်ထီၣ်သီ, သရၣ်ဒိၣ်လွဲဖီတဲဝဲဒၣ်လၢ ပှၤကလုာ်အိၣ်လၢဟီၣ်ခိၣ်န့ၣ် အိၣ်ဒီဒူၣ်ညါ အိၣ်အကလုာ်လၢအဆံးလၢအကယၤလၢအကထိ, ဘၣ်ဆၣ်နာ်က့ဒီး လၢအကမၤဘၣ်နံၣ်ထီၣ်သီဒ်သိးဒီးပဝဲဒၣ်ပှၤကညီတကလုာ်အံၤန့ၣ် တအိၣ်ကိးကလုာ်ဒဲးဘၣ်. အဃိသတးဒီးန့ၣ် အဝဲန့ၣ်မ့ၢ်မုၢ်နံၤလီၤဆီတခါလၢပဘၣ်ဟံးဃာ်အီၤ, ပဘၣ်ကဟုကယာ်ဃာ်အီၤန့ၣ်လီၤ. ဒီးတၢ်ရဲၣ်တၢ်ကျဲၤန့ၣ် သရၣ်ဒိၣ်လွဲဖီတဲဝဲဒၣ်လၢလါထီၣ် 4 သီန့ၣ် လဲၤတုၤဖှိၣ်, လါထီၣ် 4 သီန့ၣ် အခီပညီ January 2019, လါထီၣ် 4 သီန့ၣ် လဲၤတုၤဖှိၣ်, မုၢ်နၤခီန့ၣ် အိၣ်စ့ၢ်ကီးဒီးတၢ်သူၣ်ဖှံသးညီ တၢ်ဒ့တၢ်သးဝံၣ် အတၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ်လီၤ. ဒီး 5 သီန့ၣ် တဲဝဲဒၣ်မုၢ်ဆါခီန့ၣ် အိၣ်စ့ၢ်ကီးဒီးတၢ်ပြၢဖျၢၣ်ထူဖျၢၣ်ပှီၢ်ဖျၢၣ်ထ့ ယိၤတဲဝဲဒၣ်ကံလါန့ၣ်သ့န့ၣ် အိၣ်ဒီးတၢ်လိာ်ကွဲသ့ၣ်တဖၣ်န့ၣ် အကလုာ်အကလုာ်, မ့မ့ၢ်လၢမုၢ်နၤခီတခီန့ၣ် အိၣ်စ့ၢ်ကီးဒီးတၢ်သူၣ်ဖှံသးညီ အတၢ်ရဲၣ်တၢ်ကျဲၤဒ်သိးဒီး 4 သီဟါန့ၣ်လီၤ. ဒီးလၢ 6 သီန့ၣ် တဲဝဲဒၣ်ဂီၤခီန့ၣ် တူၢ်လိာ်သကိးကညီနံၣ်ထီၣ်သီ, ဖဲန့ၣ်အခါန့ၣ် ကအိၣ်ဒီးသုးအတၢ်ရိခီ, အခီပညီတၢ်လီၤ break န့ၣ်သ့န့ၣ် အဂၤ 1000 အဂၤ 1000 ညါ, အဃိသတးဒီးဖဲန့ၣ်န့ၣ်ဒီး ပကထံၣ်ဘၣ်လၢဘၣ်တၢ်မၤဝဲဒၣ်ဃံဃံလၤလၤန့ၣ်လီၤ. မၤသကိးနံၣ်ထီၣ်သီခဲလၢာ် စးထီၣ် 4 သီတုၤလၢ 6 သီ, လါတလါ 2019, တၢ်လီၢ်မ့ၢ်ဝဲဒၣ်မုၢ်အ့ပူၤလၢပကိးအဝဲ KNDO အဝဲၤလီၢ်ခိၣ်သ့ၣ်န့ၣ်လီၤ. ဒီးပာ်ဖျါထီၣ်စ့ၢ်ကီးဝဲဒၣ်လၢတၢ်အီၣ်ပှ့ၤန့ၣ် တၢ်အီၣ်ပှ့ၤဒီးတၢ်လိာ်ခိၣ်လိာ်ကွဲအခိၣ်ဖးသ့ၣ်တဖၣ်, ဒီးတၢ်ဟ့ၣ်ကနၢၤဆူသုးဖိသ့ၣ်တဖၣ်, တဲညီလိၤလိၤန့ၣ်ဒီး တဲသကိးဒီးသရၣ်ဒိၣ်လွဲဖီန့ၣ် လၢတလၢတပှဲၤဒံးဘၣ်. ပပာ်လီၤစ့န့ၣ်လၢခဲလၢာ်လၢပကဘၣ်သူအီၤခဲလၢာ်န့ၣ် စ့ 3 ကလီၢ်, လၢတၢ်မၤမူးမၤပှဲၤမၤနံၣ်ထီၣ်သီတဘျီညါအံၤ, အခီပညီဒ်သိးဒီးယတဲမုၢ်ကီၢ်န့ၣ် တၢ်လၢလၢာ်သ့ၣ်တဖၣ်န့ၣ် ကအိၣ်ဝဲဒၣ်တၢ်အီၣ်ပှ့ၤ ဒီးတၢ်လိာ်ကွဲခိၣ်ဖးသ့ၣ်တဖၣ်, နီၣ်ဂံၢ်တၢ နီၣ်ဂံၢ်ခံ နီၣ်ဂံၢ်သၢ, တၢ်လိာ်ကွဲဒီးတမ့ၢ်တမျိုးနီၤ အိၣ်သၢမျိုးလွံၢ်မျိုးညါ, ကိးမျိုးဒဲးန့ၣ် ကဘၣ်အိၣ်ဒီးခိၣ်ဖးဒၣ်ဝဲစုာ်စုာ်, ဒီးတၢ်ဟ့ၣ်ကနၢၤဆူပှၤသုးဖိသ့ၣ်တဖၣ် တၢ်တခါန့ၣ်မ့ၢ်တၢ်လၢအရ့ဒိၣ်စ့ၢ်ကီးနီၤ. အခီပညီန့ၣ်ဒီး ပကတဲတ့ၢ်မးလၢမ့ၢ်တၢ်ဟ့ၣ်ဂံၢ်ဟ့ၣ်ဘါပပှၤသုးဖိ လၢကျဲတဘိစ့ၢ်ကီး, ဒီးက့န့ၣ် ပပာ်လီၤခဲလၢာ်န့ၣ် သၢကလီၤ, ဘၣ်ဆၣ်နာ်က့ဒီးခဲခါအံၤန့ၣ် တဲသကိးဒီးသရၣ်ဒိၣ်လၢဖီန့ၣ် ပစ့အိၣ်ဒၣ်တၢ်ထဲ 500,000 ဒံးလီၤ. အခီပညီန့ၣ် အလိၣ်ဒံးဝဲဒၣ် 2,500,000 တၢ်အံၤ တၢ်ဆၢကတီၢ် အိၣ်တ့ၢ်က့ၤ ပှဲၤသီလဲၣ် တလါမးတအိၣ်လၢၤဘၣ်နီၤ မ့ၢ်ဃုဘၣ်ကန့ၢ်အသ့ၣ်ညါဘၣ်. အဃိသတးဒီး တဲဝဲဒၣ်ပကွဲမုာ်သကိးနီၤ ပဒီပုၢ်ဝဲၢ်ပှၤကူပှၤကညီလၢဟီၣ်ခိၣ်ချၢသ့ၣ်တဖၣ် လၢကဟဲမၤသကိးနံၣ်ထီၣ်သီတဘျီညါ ဃံဃံလၤလၤ ဃူဃူဖိးဖိးလၢတၢ်သူၣ်တဖျၢၣ်ဃီတၢ်သးတဖျၢၣ်ဃီ, ဘၣ်မနုၤဃိသတးလဲၣ် တၢ်မၤတမံၤလၢ်လၢ်မ့ၢ်ဂ့ၤန့ၣ် ပမ့ၢ်မၤသကိးလၢတၢ်ဃူတၢ်ဖိး လၢတၢ်သူၣ်တဖျၢၣ်ဃီတၢ်သးတဖျၢၣ်ဃီန့ၣ် လီၤကဟုလီၤကညီ လီၤသညူးလီၤသပှၢ်လီၤယံၤယီၣ်ပာ်ကဲ, နကွၢ်န့ၣ်အိၣ်ဒီးအစိအိၣ်ဒီးအကမီၤ မုၢ်မုၢ်နီၢ်နီၢ်န့ၣ်လီၤ. အဃိသတးဒီးအဝဲအံၤန့ၣ် နံၣ်ထီၣ်သီဝဲအံၤန့ၣ် တမ့ၢ်ပှၤတဂၤအတၢ်မၤဘၣ်, တမ့ၢ် KNDO အတၢ်မၤတဖုဘၣ်, တမ့ၢ် KNU အတၢ်မၤတဖုဘၣ်, တမ့ၢ် KTG အတၢ်မၤတဖုဘၣ်, တမ့ၢ် KIC တမ့ၢ်မတၤဒု KIKO မနုၤမတၤအတၢ်မၤတဖုဘၣ်. ဘၣ်ဆၣ်နာ်က့ဒီး မ့ၢ်ဝဲဒၣ်ပပှၤကညီဒီတကလုာ်ညါလၢဟီၣ်ခိၣ်တဖျၢၣ်ညါအံၤန့ၣ်, လၢဟီၣ်ခိၣ်တဖျၢၣ်အံၤအဖီခိၣ်အံၤန့ၣ် အတၢ်မၤသကိးကိးနီၢ်ဂၤဒဲးန့ၣ်လီၤ. အခီပညီန့ၣ် ပကဟဲကဲသကိးမူးကစၢ် လၢတၢ်မၤနံၣ်ထီၣ်သီတဘျီညါအံၤန့ၣ် ကိးဂၤဒဲး သုအိၣ်လၢ Australia မ့ၢ်ဂ့ၤ, လၢ Canada မ့ၢ်ဂ့ၤ, လၢ Sweden မ့ၢ်ဂ့ၤ, လၢ Norway လၢ Finland လၢအမဲရကၤ လၢမတၤဒုလဲၣ် လၢကီၢ်လၢတကိးထီၣ်ဘၣ်သ့ၣ်တဖၣ်န့ၣ် ပကဟဲမၤသကိးဃူဃူဖိးဖိး, ပကဟဲကဲသကိးမူးကစၢ်, ပကမၤသကိးနံၣ်ထီၣ်သီတဘျီညါ ဃံဃံလၤလၤ. အဝဲအံၤန့ၣ် မ့ၢ်ယတၢ်ကွဲမုာ်, မ့ၢ်ပဝဲဒၣ် KTG တၢ်ကွဲမုာ်, မ့ၢ်ပဝဲဒၣ်ကီၢ်သူလ့ၤတၢ်ကွဲမုာ်, မ့ၢ်ပဝဲဒၣ် KNDO အတၢ်ကွဲမုာ်, မ့ၢ်ပဝဲဒၣ်ကညီဖီၣ်စုကဝဲၤသ့ၣ်တဖၣ်ကိးဖုဒဲးအတၢ်ကွဲမုာ်သု လၢသုကဟဲက့ၤဒီးမၤသကိးနံၣ်ထီၣ်သီအမူးတဘျီညါအံၤ ဃံဃံလၤလၤန့ၣ်တက့ၢ်. အဝဲအံၤန့ၣ် မ့ၢ်ကညီနံၣ်ထီၣ်သီ 2758 နံၣ်န့ၣ်လီၤ. တနံၤညါအံၤထီတစဲးဖိဝံသးစူၤလီၤနီၤ, ကတိၤပာ်စၢၤပှဲၤအံၤလီၤ. တၢ်ဘျုးလီၤ.